ဟါလၢအဂ့ၤနီၤ ထံၣ်လိာ်သးဒီးသီတဘျီနီၤ အဝဲအံၤနီၤ ပကလဲၤလၢတၢ်တဲပူဖိနီၣ်ဂံၢ်ဃု ဃုယိာ်တယိာ်န့ၣ်လီၤနီၤ. အဝဲပှၤလၢကွဲးတၢ်ဂၤန့ၣ် အကဲဝဲဒၣ် စီၤဆၢန့ၣ်စ့ ဒီးအဝဲဒၣ်အိၣ်လၢကၠံဝ့ၣ်စူတၢ်အိၣ်ဖှိၣ် ဒီးမ့ၣ်အူပ့ၤ တၢ်သးခုကစီၣ်ကဝီၤဒီးကီၢ်တကူၣ်န့ၣ်လီၤနီၤ. ဒီး ပဒီပုၢ်ဝဲၢ်ခွါစီၤဆၢန့ၣ်စ့န့ၣ် ဖဲမဟါတဟါန့ၣ် ယထံၣ်ဘၣ်တီၢ်လီၤတၢ်ဂီၤလၢ ဘၣ်ဃးဒီးကျဲးစၢးကရၢတၢ်မၤလိဟီတဘၣ်နီၤ လၢ အဘၣ်လၢခနီၣ်တၢနီၤ ခနီၣ်တၢ ယထံၣ်ဘၣ်ပှၤတီၢ်လီၤပာ်ဒီးအဂီၢ် ဒီးယနာ်သပှၢ်တၢၢ်လၢမ့ၢ်ပှၤတဂၤလၢအအိၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးလၢပမၤလိတၢ်ခါန့ၣ် အဝဲမ့ၢ်ပှၤလၢအသးအံၤဘ့လီၤနီၤ အကလုာ်န့ၣ် ကနၣ်လီၤ လူၤဘ့န့ၣ်ကနၣ်လီၤ ဒ့တၢ်ဂၤဒီးဖျဲးလီၤ. ဒီးတနံၤညါအံၤလၢတၢ်သ့ၣ်နီၣ်ဘၣ်က့ၤ ယသကိး စီၤဆၢန့ၣ်စ့တဂၤညါအံၤန့ၣ် ယအဲၣ်ဒိးတဲ ဟဲဒၣ်ဖးပျၢ်န့ၢ် ယသမူသကိး လၢပှၤလၢ အကွၢ်ယတၢ်ဟူးတၢ်ဂဲၤသ့ၣ်တဖၣ်ညါ လၢတၢ်တဲပူဖိလၢအဝဲဒၣ် အတၢ်တဲပူဖိ အမ့ၢ်နီၣ်ဂံၢ်ဃု အခိၣ်တီန့ၣ် တဲဘၣ်ပှၤလၢ နီၢ်မ့ရံၤ မၤစၢၤဟ့ၣ်တၢ်အိၣ်ဖှိၣ်လၢတၢ်ဆံးတၢ်ပူၤတပူၤန့ၣ် တၢ်တဲပူအခိၣ်တီန့ၣ်လၢ နီၢ်မ့ရံၤ ဟ့ၣ်မၤစၢၤ မၤစၢၤဟ့ၣ်တၢ်အိၣ်ဖှိၣ်လၢတၢ်ဆံးစၢ်ပူၤတပူၤန့ၣ် ဒီးပကလဲၤလၢ တၢ်တဲသကိးပူန့ၣ်လီၤ. တၢ်စံးဒၣ်တဘျီနီၤ ပိာ်မုၣ်ဖိသၣ်အိၣ်ဝဲတဂၤ အမံၤမ့ၢ်ဝဲဒၣ်နီၢ်မ့ရံၤလီၤ. ဒီး အမိၢ်အပၢ်ခါန့ၣ်မ့ၢ်ဝဲဒၣ်ပှၤခရံာ်ဖိလၢအဂ့ၤတဖၣ်အဃိန့ၣ်န့ၣ် အဝဲဒၣ်အဲၣ်ဒိးသိၣ်လိဝဲဒၣ်အဖိမုၣ်ဖိဘၣ်ဃးဒီးလၢတၢ်ဟ့ၣ် တၢ်မၤဘူၣ်မၤတီၢ်ဆူကစၢ်ယွၤအအိၣ်န့ၣ်လီၤန့ၣ်. ဒီး ဘၣ်ဆၣ်နာ်က့န့ၣ် အဝဲသ့ၣ်ဖီၣ်ဝဲ တမ့ၢ်ပှၤလၢအကဲဒိၣ်ထူၣ်တီၤဘၣ်, မ့ၢ်ပှၤလၢအဖီၣ်ဒိၣ်မးအဃိန့ၣ်န့ၣ် တညီလၢအသုဝဲသ့ၣ်အဂီၢ်ဘၣ်. အဝဲသ့ၣ် သူဝဲဒၣ်တၢ်ဒိးတၢ်လၢ်လၢကရၢၢ်ပူၤနီၤ, သူဝဲဖျါဝဲတၢ်ဒိးတၢ်လၢ်တၢ်သူတၢ်သၣ်ရၢန့ၣ်, ဒီးဖဲအီၣ်ဝဲသ့လံန့ၣ်န့ၣ် အမိၢ်န့ၣ်ကိးဝဲဒၣ် နီၢ်မ့ရံၤဖိဒီးတဲဝဲဒၣ် ဒဲးတၢ်ဒိးတၢ်လၢ်, ဒီး တနီၤနီၤန့ၣ်န့ၣ် လဲၤဆါလၢ လဲၤဆါအီၤ လၢ ပကတဲလဲၤသဝီပူၤ, လဲၤဆါလၢသဝီပူၤ, လဲၤဒဲးတၢ်ဒိးတၢ်လၢ်တနီၤ ဒီးလဲၤဆါလၢသဝီပူၤဒီး တဲအမိၢ်တဲအီၤန့ၣ်, ဒီးနီၢ်မ့ရံၤန့ၣ်န့ၣ် အဝဲဒၣ် ကျဲးစၢးတၢ်မၤဆူၣ်တဲဝဲ, ကျဲးစၢးတၢ်မၤဆူၣ်မး, ဒီးအဝဲဒၣ်န့ၣ် ဒဲးဒၣ်တၢ်ဒိးတၢ်လၢ်ဖိဒီးဟးဆါဝဲဆူတၢ်ပှၤလၢ အအိၣ်ဖဲအဟံၣ်အခိၣ်အဃၢၤတဖၣ်လီၤ. ဒီး ကိးဘျီဒဲးန့ၣ် ဖဲနီၢ်မ့ရံၤဖိဟဲက့ၤလၢ အတၢ်လဲၤဆါတၢ်ဒိးတၢ်လၢ်န့ၣ် အမိၢ်ဟ့ၣ်အီၤ ဒိၣ်ဝဲစ့ဖိ တနီၤလၢအဝဲဒၣ်ကပှ့ၤအီၤကိးပှ့ၤသ့နီၤ, အမိၢ်ဟ့ၣ်အီၤကိးပှ့ၤ န့ၣ်လီၤန့ၣ် ဒီးအမိၢ်သိၣ်လိအီၤလၢအကပာ် ဒိၣ်ဖိစ့ဖိဂ့ၤန့ၣ်ဂ့ၤဂ့ၤဘၣ်ဘၣ် လၢအထၢၣ်ပူၤဒ်သိးသုတလီၤမၢ်အတၢ်ဟါမၢ်တဂ့ၤအဂီၢ်လီၤ. ဒီးအမိၢ်ဟ့ၣ်အီၤဒီးလၢထၢၣ်ဆံးဆံးဖိတဖျၢၣ် ဒီးတဲအီၤဒၣ် လၢလံာ်စီဆှံန့ၣ် တဲပှၤလၢပဘၣ် ပတၢ်ခဲလၢာ်န့ၣ် ကစၢ်ယွၤဟ့ၣ်ပှၤလီၤ. တၢ်လၢအိၣ်ဒီးပနါဒ့မ့ၢ်ဂ့ၤ, ပမဲာ်မ့ၢ်ဂ့ၤ, ပထးခိၣ်ပမဲာ်ချံခဲလၢာ်ခဲဆ့ ပတၢ်မူကလံၤသးမ့ၢ်ဂ့ၤ, ကစၢ်ယွၤဟ့ၣ်ပှၤလီၤန့ၣ်. အဃိန့ၣ် ပဘၣ်စံးဘျုးက့ၤကစၢ်ယွၤလီၤ. နာ်က့ဒီး ကစၢ်ယွၤ ပဘၣ်သ့ၣ်ညါစံးဘျုးဆၢက့ၤကစၢ်ယွၤ လၢပတၢ်စံးထီၣ်ပတြၢၤတပူၤလီၤ. ခီပညီ တၢ်လၢ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပက့ၢ်ပဂီၤဖိလၢပမၤတၢ်ပသူၣ်ထံဖံးညၣ်တၢ်အိၣ်ဆူၣ်အိၣ်ချ့သ့ၣ်တဖၣ်ညါန့ၣ် ခဲလၢာ်ခဲဆ့န့ၣ်မ့ၢ်ကစၢ်ယွၤဟ့ၣ်လီၤ. ဖဲလၢပမၤတၢ်ဝံၤအဆၢကတီၢ်န့ၣ် တၢ်လၢပဒိးန့ၢ်အဘူးအလဲ ဆံးစၢ်ပူတပူန့ၣ် အဝဲ ပကဘၣ်ဟ့ၣ်က့ၤတၢ်မၤဘူၣ်ဆူကစၢ်ယွၤလီၤန့ၣ် အမိၢ်သိၣ်လိအီၤကဲန့ၣ် အဃိန့ၣ်န့ၣ် ခဲအံၤ ကျိၣ်ဖိစ့ဖိလၢမိၢ်ဟ့ၣ်နၤ ကိးပှ့ၤဖိသ့ၣ်တဖၣ်န့ၣ်ညါန့ၣ် ပာ်လၢကစၢ်ယွၤအဂီၢ်ဆံးစၢ်ပူတပူ ဖဲလၢထၢၣ်ဖိအံၤအပူၤအီၤ အမိၢ်တဲကဲန့ၣ် ဒီး နတိၢ်မ့ၢ်အိၣ် အဘ့ၣ် 10 န့ၣ် ပာ်အီၤတဘ့ၣ် အခီပညီ နတိၢ်နစ့မ့ၢ်အိၣ်န့ၣ်တပီၢ်န့ၣ် ပာ်အီၤ 10 သု, မ့ၢ်အိၣ် 10 ဒီးပာ်အီၤတဘးသုမး, အမိၢ်သိၣ်လိအီၤကဲန့ၣ်, ဒီး အဝဲ လၢခံန့ၣ်န့ၣ် ပမ့ၢ်ဃ့တၢ်မၤဘူၣ် နဟ့ၣ်န့ၢ်ဖဲန့ၣ်ဒီးနလဲၤဟ့ၣ်လီၤသုန့ၣ် အမိၢ်တဲ အမိၢ်သိၣ်လိအီၤကဲန့ၣ်, ဒီးနီၢ်မ့ရံၤဖိန့ၣ် အသးခုဒိၣ်မး ဒီးပာ်ဝဲဒ်သိးအမိၢ်တဲအီၤလီၤ. အဝဲဆါတၢ်ဒိးတၢ်လၢ် ဒီးမၤန့ၢ်ဝဲတဘျီတကဲး တဘျီတကဲး, လၢခံန့ၣ်န့ၣ် မၤန့ၢ်စ့ 50, ဒီးပာ်ဃာ်ဒၣ်ယဲၢ်ဘ့ၣ် ယဲၢ်ဘး ကဲန့ၣ်, ဒီးဘၣ်တဘျီန့ၣ် ဖဲသးကလဲၤမၤဘူၣ်တၢ်န့ၣ် အစ့ဖိလၢထၢၣ်အဆ့ဆ့ဖိအပူၤန့ၣ် တအိၣ်လၢၤဘၣ်, အမိၢ်ဟ့ၣ်ကိးဝဲလၢ ကဟ့ၣ်တၢ်မၤဘူၣ်လၢအထၢၣ်အဒိၣ်အပူၤတခီန့ၣ်လီၤ. အကဲဝဲအစ့လီၤမၢ်သုမး, ဒီးဖဲန့ၣ်န့ၣ် အမိၢ်တဲအီၤ ပမၤဘူၣ်တၢ်မ့ၢ်အါန့ၣ်နီၤ စံးစၢ်ပူၤတပူၤန့ၣ် ဂ့ၤဒိၣ်တက့ၢ်လီၤ. အမိၢ်တဲအီၤ ပမၤဘူၣ်တၢ်မ့ၢ်အါန့ၣ် စံးစၢ်ပူၤတပူၤန့ၣ် ဂ့ၤဒိၣ်နီၤ. အခီပညီ ကမ့ၢ်စံးစၢ်ပူၤ ခံပူၤဧါ, သၢပူၤဧါဒ်န့ၣ်မးနီၤ, ပမၤဘူၣ်တၢ်မ့ၢ်ဒ်အါန့ၣ် ဒ်ဂ့ၤလီၤ အမိၢ်တဲအီၤန့ၣ်. ဒီးနၢ်မ့ရံၣ်ဖိန့ၣ် အသးခုလၢအဝဲမၤစၢၤဘၣ်ဒၣ်တၢ်အိၣ်ဖှိၣ်လၢတၢ်စံးစၢ်ပူၤတပူၤနီၤ. ဒီးတဘျီဘျီန့ၣ် အါန့ၣ်အဝဲန့ၣ် အဟ့ၣ်ဘၣ်တၢ်မၤဘူၣ်မၤတီၢ်န့ၣ်န့ၣ် အါန့ၣ် စံးစၢ်ပူၤတပူၤ ကကဲစံးစၢ်ပူၤခံပူၤဧါသၢပူၤဧါသ့ၣ်သ့ၣ် ကိးဝဲဒၣ်အဃိန့ၣ် အဝဲသးခုဒိၣ်မးလီၤ. တုၤလၢအဝဲန့ၣ် အနီၢ်ဒိၣ်ထီၣ်ဒီးကဲထီၣ်ဝဲဒၣ် သရၣ်မုၣ်စ့ၢ်ကီးလီၤ. ဒီးအဝဲဒၣ်သရၣ်မုၣ်ပကတဲဒ်မး ကၠိသရၣ်မုၣ်မး, ဒီးအဝဲန့ၣ်န့ၣ် အီၣ်ဘၣ်လါလဲ အဘူးအလဲန့ၢ်ဝဲဒၣ်ပာ်ဝဲဒၣ်တၢ်စံးစၢ်ပူၤတပူၤ, ဒီးအါန့ၢ်အန့ၣ် လၢအစ့ဒၣ်ဝဲဒီး ပှ့ၤတၢ်လၢပှၤဖှီၣ်ဖိယာ်ဖိ ဒီးပှၤလၢအလိၣ်တၢ်မၤစၢၤတဖၣ်ညါအဂီၢ်န့ၣ်န့ၣ် အဝဲဒၣ်မၤဒ်န့ၣ် ဒီးမၤဘူၣ် တၢ်မၤဘူၣ်န့ၣ် အဝဲဒၣ်စ့ၢ်ကီး ဟ့ၣ်လၢကစၢ်ယွၤအစ့တၢ်စံးစၢ်ပူၤတပူၤ, မ့မ့ၢ်တၢ်အဲၣ်အတၢ်ဟ့ၣ်န့ၣ် ဟ့ၣ်ဝဲလၢနီၢ်ကစၢ်အစ့ဒၣ်ဝဲစ့ၢ်ကီးန့ၣ်လီၤ. အဃိဒီးပထံၣ်ဘၣ်က့ၤ နၢ်မ့ရံၣ်ဖိတဂၤန့ၣ်န့ၣ် အဝဲမၤတၢ်သးခုကစီၣ် မ့တမ့ၢ်လၢ ပကတဲလၢမၤတၢ်သးခုကစီၣ်လၢတၢ်ဟီၣ်တရါတၢ်စံၣ်တဲၤတဲလီၤသနာ်က့န့ၣ် ဖဲလၢအလါလဲလၢအအိၣ်ဒီးတၢ်လၢအအိၣ်ဒီးအီၤန့ၣ် အဝဲ ဟ့ၣ်မၤဘူၣ်မၤတီၢ်ဆူပှၤဖှီၣ်ဖိယာ်ဖိမ့ၢ်ဂ့ၤ ဒီးတၢ်အိၣ်ဖှိၣ်အပူၤမ့ၢ်ဂ့ၤ အဃိဒီးန့ၣ် အဝဲမ့ၢ်ပှၤတဂၤလၢအဘၣ်ဆိၣ်ဂ့ၤတုၤဒၣ်လဲာ်လၢအဝဲဒၣ် မ့ၢ်ဖှီၣ်ဘၣ်ဆၣ်န့ၣ် ကဲထီၣ်ဘၣ်သရၣ်မုၣ်တဂၤန့ၣ်လီၤ. အဃိဒီးန့ၣ် လံာ်စီဆှံလၢ ဃုထၢတၢ်အသးန့ၣ်မ့ၢ်ဝဲဒၣ် လံာ်စီဆှံမၤလကံ အဆၢဒိၣ် 3 အဆၢဖိ 10 အခီၣ်ထံး 1 ဒ်လၢတဲဘၣ်ပှၤ, ဟဲစိာ်တၢ်စံးစၢ်ပူၤတပူၤခဲလၢာ်ဆူတၢ်ပာ်ဖှိၣ်အဟံၣ်ပူၤ, ဒ်သိးတၢ်အီၤကအိၣ်လၢယဟံၣ်ပူၤတက့ၢ်. အဝဲအံၤ လံာ်စီဆှံတဆၢအံၤ အဝဲဒၣ်ဃုထၢဝဲဒၣ် မ့ၢ်ပသကိး စီၤဆၢန့ၣ်စ့ သ့ၣ်နီၣ်ဖးဒိၣ်နီၣ် နမ့ၢ်ထံၣ်ဘၣ်တၢ်ဂီၤမူ ဆၢလၢနကသ့ၣ်နီၣ်ယၤစ့ၢ်ကီးန့ၣ်လီၤ. ယွၤဆိၣ်ဂ့ၤ.